တၢ်ဆိကတၢၢ်န့ၣ် ပဆၢဂ့ၤဆၢဝါလိာ်ပသးလၢ ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်ယွၤဒီးယ့ၣ်ၡူးခရံာ်အဘျုးအဖှိၣ်, တၢ်ဆိၣ်ဂ့ၤဆိၣ်ဝါလၢအအီၣ်ဂီၢ်ဝဲသ့ၣ်တဖၣ်န့ၣ် မ်ကလီၤလးဘၣ်လၢပဝဲ ယွၤအပှၤဂီၢ်မုၢ်ကိးဂၤဒဲးအလိၤ လၢပအိၣ်လၢ သရိာ်ပူၤဖဲအံၤမ့ၢ်ဂ့ၤ, လၢကလံၤကျါကိးဂၤဒဲးအလိၤသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ဆိကတၢၢ်န့ၣ် ပသးခုဒီးစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလီၤ. ကစၢ်ယွၤဆှၢပှၤလၢပဝဲၢ်မုၢ်တဖျၢၣ်ညါအံၤန့ၣ် ပမ့ၢ်ဆိကမိၣ်န့ၣ်အိၣ်ဒၣ်တဘျးဖိလီၤ. ဘၣ်ဆၣ်သနာ်က့န့ၣ် အိၣ်ဝဲဒၣ်တနံၣ်ဘျဲၣ်လံ. မ့တမ့ၢ်ဘၣ်လၢကစၢ်ယွၤတၢ်ကတဲာ်ကတီၤအဃိန့ၣ်ဒီး တမ့ၢ်တၢ်လၢအညီဘၣ်. ဒီးပစံးဘျုးဘၣ်စ့ၢ်ကီးဒ် ပခိၣ်ပနၢ် လုၢ်ဒိၣ်ပှ့ၤဒိၣ် မိၢ်ခရံာ်တၢ်အိၣ်ဖှိၣ်ဖဲအံၤသ့ၣ်တဖၣ်ကိးဖုဒဲး လၢ တူၢ်လိာ်မုာ်ခီၣ်ဆၢဝဲဒၣ်ပဝဲ ယွၤပှၤဂီၢ်မုၢ်သ့ၣ်တဖၣ် လၢတၢ်အီၣ်တၢ်အီမ့ၢ်ဂ့ၤ, လၢလီၢ်မံလီၢ်ဒါသ့ၣ်တဖၣ်မ့ၢ်ဂ့ၤ, လၢတၢ်ထုကဖၣ်မ့ၢ်ဂ့ၤ, လၢတၢ်မၤဘူၣ်မၤတီၢ်သ့ၣ်တဖၣ်မ့ၢ်ဂ့ၤ, အိၣ်ဝဲဒၣ်အါအါဂီၢ်ဂီၢ်လီၤ. ဒီးပစံးဘျုးဘၣ်စ့ၢ်ကီးဒ် ပှၤဖီအီၣ်တ့ၤအီၣ်တၢ်သ့ၣ်တဖၣ်လၢလူၢ်သီဖီဒ့သ့ၣ်တဖၣ်စ့ၢ်ကီး ပစံးဘျုးဘၣ်သုဒိၣ်မး. သုတၢ်ဒိၣ်တၢ်မၤခါဆူညါန့ၣ် ကစၢ်ယွၤကမၤလၢထီၣ်ပှဲၤထီၣ်န့ၣ် သုန့ၣ်မ့ၢ်ယတၢ်ဆၢဂ့ၤလၢအဆိစ့ၢ်ကီးန့ၣ်လီၤ. ဒီးစံးဘျုးဘၣ်စ့ၢ်ကီးဒ်ပဝဲၢ်သရၣ်မုၣ်မူဒါလၢမၤကၢၣ်ဝံၤညါခီန့ၣ် စဲးယၤဖိ တဲဝဲဒၣ်မုၢ်ခံနံၤအခီန့ၣ် တၢ်နမၤဟ့ၣ်တၢ်ဆၢကတီၢ်တၢ်ခွဲးတၢ်ယာ်အိၣ်လၢနအိၣ်ဒီးဘျီယအၢၣ်လီၤမ့ၢ် စံးဘျုးဘၣ်စ့ၢ်ကီးဒ်ပဝဲၢ်သရၣ်မုၣ် ဖးဒိၣ်လီၤ. ယသ့ၣ်နီၣ်ထီၣ်က့ၤလၢအညါတဂၤကွဲးဘါယွၤ အိၣ်ဒၣ်လၢပသဝီအဘူးအတံၢ်ဖဲန့ၣ်လီၤ. ကွဲးဘါယွၤလၢဂီၤခီ, ဘျီဒုန့ၣ် တၢ်ဖိသၣ်ဖိခံဂၤန့ၣ်လဲၤဘါယွၤ, အပၢ်န့ၣ်တဲဝဲဒၣ်သးလဲၤတတုၤဘၣ်ဟူသး, ပျၢ်လီၤဝဲဒၣ်ဖိမုၣ်ဖိခွါခံဂၤ လဲၤဘါယွၤ, ဘါယွၤဝံၤဘျီဒု ဟဲက့ၤတုၤ ဟဲက့ၤတုၤဘျီဒုန့ၣ် အပၢ်တဲဝဲဒၣ် တဂီၤညါအံၤ ယဟဲဘါယွၤတတုၤဘၣ်ဟူသးန့ၣ် တၢ်ဖိသရၣ်ဟ့ၣ်တၢ်ကစီၣ်တၢ်မနုၤလဲၣ်, တၢ်ဂ့ၢ်ခိၣ်တီ, ဘျီဒု အပိာ်ခွါ အဒိၣ်တဂၤန့ၣ် စံးဆၢဝဲဒၣ် ဆိကမိၣ်ဆိကမိၣ်ဝဲဒၣ် ဘျီဒုတဲဝဲဒၣ် တၢ်ဂ့ၢ်ခိၣ်တီန့ၣ် တဲဒၣ် ဆီညၣ်အဖီ ဘျီတဲမ့ၢ်ဧါ, တဲဒီးတၢ်ဂ့ၢ်ခိၣ်တီလၢဆီညၣ်အဖီဒု သးတနၢ်ဟူပူၤနီတဘျီဘၣ်. ဘျီဒု သံကွၢ်ဒီးဝဲဒၣ်လၢအပျုၢ်ဒ့မုၣ်ဖိတဂၤ, တဲတၢ်ဖိသရၣ်ဟ့ၣ်တၢ်ဂ့ၢ်ခိၣ်တီတၢ်မနုၤလဲၣ် တဲဝဲဒၣ်. အိၣ်ဘျီတဲဝဲဒၣ် လၢဟံၣ်ကစၢ်တဲဝဲဒၣ်တၢ်ထုကဖၣ်ဂ့ၢ်အခါမး, ပှၤခွဲးခွါဝဲဒၣ်ဆီညၣ်တခါဘျီဒုဒီး သးနၢနၢနၢဘၣ်သဝံဒီးမ့ၢ် တၢ်ဖိသရၣ်တဲတၢ်မနုၤ ဟံၣ်ကစၢ်တဲတၢ်မနုၤဒီးသးတသ့ၣ်ညါဘၣ်. ဘျီအိၣ်တဲခီတဘျီဖိဒီး ခီတဘျီဖိတဲသးကလဲၤသံကွၢ်လၢတၢ်ဖိသရၣ်, ဘျီဒုလဲၤသံကွၢ်ဝဲတၢ်ဖိသရၣ် တဲဒၣ် မုၢ်ကပဒီပုၢ်ဝဲၢ်ခံဂၤ ပက့ၤပဘါသံကွၢ်ပှၤဒၣ် ပတသ့ၣ်ညါတၢ်နီတမံၤဘၣ်အဃိသတးန့ၣ် တဲဝဲဒၣ် ဝံသးစူၤတဲပျးပှၤ နတၢ်ဂ့ၢ်ခိၣ်တီလၢနဟ့ၣ်တၢ်ကစီၣ်မုၢ်ကဒီး ဘျီတၢ်ဖိသရၣ်တဲအီၤ တဲဝဲဒၣ် လၢတချုးယဟဲဘါယွၤအခါန့ၣ် တၢ်မီၣ်ယသး ဆီဖါဂီၤအညၣ်, ဒီးယလဲၤပှ့ၤအီၤဆီဖါဂီၤတဘ့ၣ်, ဒီးယဖီအီၣ်အူဟဲကၠါကၠါနးနးဖိလီၤ. မ်ယတဖီအီၣ်လၢဖးကပူၤဘၣ် ယလဲၤဖီအီၣ်လၢတၢ်ချၢ, ဘျီဒုန့ၣ် ယသးပ့ၤနီၣ်က့ၤပာ်လၢဖးကပူၤအဃိသတးန့ၣ် ဒီးတဲယဲလၢဟ့ၣ်တၢ်ကစီၣ်နၤဂ့ၤ ယဘၣ်ယိၣ်လၢမ့ၢ်ထုးကဟဲအီၣ်ယတၢ်ဟါ မ့ၢ်ထီၣ်ကဟဲအီၣ်ယတၢ်ဟါ, ဘျီဒု ယဟ့ၣ်တၢ်ကစီၣ်နၤဂ့ၤ တၢ်ဂ့ၢ်ခိၣ်တီလံာ်စီဆှံအဆၢနၤဂ့ၤ တဲယတသ့ၣ်ညါလၢၤဘၣ်. ဘျီဒုန့ၣ် တၢ်ဘါပျၢ်ဒီးယဟဲက့ၤဘျီဒုန့ၣ် ယထံၣ်လၢထွံၣ်တဒုန့ၣ် တဲအီၣ်ယဆီညၣ်လၢ ပာ်တ့ၢ်န့ၢ်ယၤခိၣ်ဃံတဖျၢၣ်, ဒီးခီၣ်ဒ့ခံခီ ဒီးကတၢၢ်တၢ်ဖဲလီၤ ပမ့ၢ်တဲထီဒုကထီဒံး ပမၤန့ၢ်ဘၣ်တၢ်မၤလိဖးဒိၣ်စ့ၢ်ကီးလီၤ. မုၢ်ကပဝဲသရၣ်ဖးဖျါထီၣ်ဝဲဒၣ် လံာ် 1 တံၤမသ့း အဆၢဒိၣ် 4 အဆၢဖိ 12, လံာ် 1 တံၤမသ့း အဆၢဒိၣ် 4 အဆၢဖိ 12, ဒီးယပာ်လီၤယဲဒၣ်တၢ်ဂ့ၢ်ခိၣ်တီလၢ ကဲဒိဂ့ၤတဲာ်ဘၣ်လၢပှၤလၢနဃၢၤအမဲာ်ညါ, ကဲဒိဂ့ၤတဲာ်ဘၣ်လၢပှၤလၢနဃၢၤအမဲာ်ညါ. ပအိၣ်မူလၢဟီၣ်ခိၣ်တဘ့ၣ်ညါအံၤ အမဲာ်ဖံးခိၣ်န့ၣ် ကစၢ်ယွၤအဲၣ်ဒိးလၢပကဘၣ်ကဲထီၣ် တၢ်ကပီၤလၢအဆှံ အံသၣ်လၢအဟီ လၢပှၤလၢပခိၣ်ပဃၢၤအဂီၢ်လီၤ. ဘၣ်ဆၣ်သနာ်က့န့ၣ် တဘျီဘျီန့ၣ် ပတကဲထီၣ်ဒိဂ့ၤတဲာ်ဘၣ်လၢပခိၣ်ပဃၢၤအမဲာ်ညါဘၣ်. မ့မ့ၢ်တခီန့ၣ် ပကဲထီၣ်ဘၣ်ဝဲဒၣ် တၢ်လီၤဃံၤလီၤတခူၣ်အခါအိၣ်ဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ် 1 တံၤမသ့း အဆၢဒိၣ် 4 အဆၢဖိ 12 အပူၤန့ၣ် ပကထံၣ်ဘၣ်လၢ စီၤပီလူးဟ့ၣ်ဂံၢ်ဟ့ၣ်ဘါဝဲဒၣ်စီၤတံၤမသ့းလၢနဲဒၣ်အံၤ, မ်နသုတဒုးမၤတရီတပါနၤလၢနသးစၢ်အဃိလၢပှၤနီတဂၤတဂ့ၤ, မ့မ့ၢ်မ်နကဲလၢတၢ်ဒိအတဲာ်လၢပှၤစူၢ်က့ၤနာ်က့ၤတၢ်အမဲာ်ညါ, လၢတၢ်ကတိၤ, လၢတၢ်ဖံးတၢ်မၤ, လၢတၢ်အဲၣ်တၢ်ကွံ, လၢတၢ်စူၢ်တၢ်နာ်, လၢတၢ်စီဆှံအပူၤတက့ၢ်. အဝဲအံၤမ့ၢ်စ့ၢ်ကီးဝဲဒၣ် စီၤပီလူးအတၢ်ဟ့ၣ်ဂံၢ်ဟ့ၣ်ဘါစီၤတံၤမသ့းဃုာ်ဒီး ပဝဲယွၤပှၤဂီၢ်မုၢ်လၢမုၢ်မဆါတနံၤသ့ၣ်တဖၣ်စ့ၢ်ကီးန့ၣ်လီၤ. ကမၤလိသကိးစ့ၢ်ကီးတၢ်ဂ့ၢ်ဖိတဘီခံဘီဖိစ့ၢ်ကီးန့ၣ်လီၤ. တၢ်ဂ့ၢ်တၢတဘီန့ၣ် ကဲဒိဂ့ၤတဲာ်ဘၣ်လၢပှၤလၢနဃၢၤအမဲာ်ညါခီဖျိတၢ်ကတိၤ. ကဲဒိဂ့ၤတဲာ်ဘၣ်လၢပှၤလၢနဃၢၤအမဲာ်ညါခီဖျိတၢ်ကတိၤ. တၢ်စံးတၢ်ကတိၤန့ၣ်မ့ၢ်တၢ်လၢအကါဒိၣ်ဒိၣ်မးလၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. ပတၢ်ကတိၤန့ၣ်တဘျီတခီၣ်န့ၣ် မၤသးခုပှၤသ့, အိၣ်အသိးန့ၣ် မၤသးအုးပှၤသ့စ့ၢ်ကီးလီၤ. တဘျီဘျီလၢပတၢ်စံးတၢ်ကတိၤအဖီခိၣ်န့ၣ် ပကစၢ်ခရံာ်အမံၤဘၣ်တၢ်ဒုၣ်ဒွဲၣ်အခါအိၣ်စ့ၢ်ကီးန့ၣ်လီၤ. စီၤပီလူးတဲစီၤတံၤမသ့းလၢ ကဲဒိဂ့ၤတဲာ်ဘၣ်လၢပှၤလၢစူၢ်က့ၤနာ်က့ၤတၢ်အမဲာ်ညါလၢတၢ်ကတိၤ, ပသ့ၣ်ညါဘၣ်လၢ အဝဲကျဲးစၢးဝဲဒၣ်အဂ့ၤဒိၣ်မးလီၤ. ပဝဲလၢစူၢ်က့ၤနာ်က့ၤတၢ်ကိးဂၤဒဲးသ့ၣ်တဖၣ်စ့ၢ်ကီး လၢမုၢ်မဆါတနံၤသ့ၣ်တဖၣ်စ့ၢ်ကီး အလီၢ်အိၣ်ဝဲဒၣ်လၢ ပကဘၣ်ကဲဒိဂ့ၤတဲာ်ဘၣ် လၢပှၤလၢပဃၢၤအမဲာ်ညါ ခီဖျိတၢ်စံးတၢ်ကတိၤစ့ၢ်ကီးန့ၣ်လီၤ. ဖုသရၣ်ဒိၣ်အီၤဟ့စံးဝဲဒၣ်, လၢမုၢ်ဂီၤယဘါထုကဖၣ်တၢ်ဒီး ယတဲကစၢ်ယွၤလၢတနံၤအံၤအတၢ်အိၣ်မူန့ၣ် ယသုတပီၢ်ယၢ်လီၤက့ၤဘၣ်ယသးလၢမုၢ်ဟါတဂ့ၤ. လၢမုၢ်ဂီၤယဘါထုကဖၣ်တၢ်ဒီး ယတဲကစၢ်ယွၤလၢတနံၤအံၤအတၢ်အိၣ်မူန့ၣ် ယသုတပီၢ်ယၢ်လီၤဘၣ်က့ၤယသးလၢမုၢ်ဟါတဂ့ၤ. ဒီးလၢမုၢ်ဟါန့ၣ် ယဃ့ကဒီးကစၢ်ဧၢ, ယစံးဘျုးနၤဒိၣ်မးလၢယတပီၢ်ယၢ်လီၤဘၣ်က့ၤယသးလၢတနံၤညါအံၤအတၢ်အိၣ်မူအဃိန့ၣ်လီၤ. အဃိသတးန့ၣ်ဒီး ပထံၣ်ဘၣ်လၢဖုသရၣ်ဒိၣ် တၢ်စံးတၢ်ကတိၤအတၢ်အိၣ်မူသ့ၣ်တဖၣ် ကဲဒိဂ့ၤတဲာ်ဘၣ်လၢပဂီၢ်ဒိၣ်မးလီၤ. ဒီးတၢ်ခံဘီတဘီန့ၣ် ကဲဒိဂ့ၤတဲာ်ဘၣ်လၢပှၤလၢပဃၢၤအမဲာ်ညါခီဖျိတၢ်ဖံးတၢ်မၤ, ကဲဒိဂ့ၤတဲာ်ဘၣ်လၢပှၤလၢပဃၢၤအမဲာ်ညါခီဖျိတၢ်ဖံးတၢ်မၤ. ယနီၢ်ကစၢ်ဒၣ်ဝဲ ယမၤန့ၢ်ဘၣ်ဝဲဒၣ်တၢ်မၤလိလၢယပၢ်အိၣ်အါမးလီၤ. လၢအဝဲတၢ်ဟူးတၢ်ဂဲၤအဖီခိၣ် လၢတၢ်ဖံးတၢ်မၤအဖီခိၣ် မ့ၢ်ဟါတပူၤလၢ်လၢ်န့ၣ် အဝဲတဲဆူတၢ်လၢကစၢ်ယွၤ, ဒီးမ့ၢ်လဲၤတၢ်က့ၤတၢ်တဘျီလၢ်လၢ်န့ၣ် အဝဲဃ့ဆူတၢ်လၢကစၢ်ယွၤ, မ့ၢ်ဘၣ်ကစၢ်ယွၤအသး မ့ၢ်တဘၣ်ကစၢ်ယွၤအသး အဃိသတးန့ၣ်ဒီး ကဲမးတၢ်ဂံၢ်တၢ်ဘါကဒီး မ့ၢ်စ့ၢ်ကီးတၢ်ကွၢ်လိလၢယဂီၢ်ဒိၣ်မးလီၤ. ပမ့ၢ်ကွၢ်ကဒီး Mother Teresa အတၢ်အိၣ်မူ အတၢ်ဖံးတၢ်မၤသ့ၣ်တဖၣ်စ့ၢ်ကီး ကဲဒိဂ့ၤတဲာ်ဘၣ်လၢပဂီၢ်ဒိၣ်မးလီၤ. အဝဲမ့ၢ်ပှၤတဂၤလၢ အဲၣ်ဝဲဒၣ်ပှၤလၢအဃၢၤ, တၢ်လၢအဝဲမၤဝဲသ့န့ၣ် ကျဲးစၢးမၤဝဲဒၣ်အဂ့ၤကတၢၢ်လီၤ. လၢပှၤဆံးသ့ၣ်တဖၣ်အဂီၢ် တဘျီန့ၣ်ဒီး အဝဲဒိးန့ၢ်ဘၣ်ဝဲဒၣ် တၢ်ဟ့ၣ်ကနၢလၢသိလ့ၣ်လၢအကၢပှ့ၤကၢကလံၤဒီးခိၣ်နၢ်တဂၤ အတၢ်ဟ့ၣ်ကနၢ ဘၣ်ဆၣ်ဒီး အဝဲမ့ၢ်ပှၤတဂၤလၢဃုထံၣ်တၢ်လိၣ်ဒီး မ့ၢ်ပှၤတဂၤလၢနီၣ်ဟ့ၣ်တၢ်လၢအအိၣ်ဒီးအီၤ, အဝဲဆါကွံာ်ဝဲဒၣ်သိလ့ၣ်တခိၣ်န့ၣ်ဒီး အဝဲသူၣ်ထီၣ်ဝဲဒၣ်တၢ်ဆါဟံၣ်လၢပှၤလၢဘၣ်ကီဘၣ်ခဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးတၢ်သၢဘီတဘီဒီးအကတၢၢ်လီၤ. ကဲဒိဂ့ၤတဲာ်ဘၣ်လၢပှၤလၢနဃၢၤအမဲာ်ညါ ခီဖျိတၢ်စူၢ်တၢ်နာ်, ကဲဒိဂ့ၤတဲာ်ဘၣ်လၢပှၤလၢနဃၢၤအမဲာ်ညါ ခီဖျိတၢ်စူၢ်တၢ်နာ်. ပကထံၣ်ဘၣ်ဖဲလံာ်ဒၤနံးယ့လးအဆၢဒိၣ် 6 အပူၤန့ၣ် စီၤဒၤနံးယ့လးအနီၢ်ကစၢ်ဒၣ်ဝဲ အတၢ်အိၣ်မူ ကဲဒိဂ့ၤတဲာ်ဘၣ်မးလၢပဂီၢ်ဒိၣ်မးလီၤ. စီၤပၤဒၤနံးယ့လးဟ့ၣ်လီၤတၢ်ကလုၢ် လၢအသီ 30 အတီၢ်ပူၤန့ၣ် ပှၤဘၣ်တဃ့တၢ်လၢကစၢ်ယွၤအအိၣ်ဘၣ်. ပှၤလၢအတဒိကနၣ်တၢ်သ့ၣ်တဖၣ်န့ၣ် တၢ်ကတ့ၢ်လီၤကွံာ်အီၤလၢခ့ၣ်ကပူၤပူၤလီၤ. ဘၣ်ဆၣ်ဒီး စီၤဒၤနံးယ့လးအဝဲဂၢၢ်ကျၢၤလၢတၢ်စူၢ်တၢ်နာ်အပူၤ တနံၤ 30 အဝဲဃ့တၢ်လၢကစၢ်ယွၤ တၢ်မၤကွၢ်မ့ၢ်ဟဲဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် အဝဲသးတကဒံကဒါဘၣ်. အဝဲဂၢၢ်ကျၢၤလၢအတၢ်စူၢ်တၢ်နာ်ယွၤအပူၤန့ၣ်လီၤ. ပမ့ၢ်ကွၢ်ကဒီး ပှၤဒီထံဒီသကိးသၢဂၤလၢအမ့ၢ်ဝဲဒၣ် စီၤၡၤဒြး, စီၤမ့ၡး, စီၤအဘ့းဒၤနကိၣ်သ့ၣ်တဖၣ်စ့ၢ်ကီး အဝဲဂၢၢ်ကျၢၤလၢတၢ်စူၢ်တၢ်နာ်အပူၤလီၤ. စီၤပၤနဘူၤခၣ်နံစၢ်တ့ထီၣ်ဝဲဒၣ် တၢ်ဂီၤထူလၢအထီဝဲဒၣ်အပျၢ် 60 ဒီးအဒီၣ်တုာ်ဃုပျၢ်လီၤ. ဒီးစံးဝဲ, သုမ့ၢ်နၢ်ဟူတၢ်ဒ့တၢ်အူသီၣ်ထီၣ်ဒီး သုဘၣ်ဘါထီၣ်တၢ်ဂီၤထူလၢယပာ်ထီၣ်အီၤလၢ ပှၤမ့ၢ်တဒိကနၣ်ဒီး တၢ်ကတ့ၢ်လီၤကွံာ်အီၤလၢ တၢ်ကတ့ၢ်လီၤကွံာ်အီၤလၢမ့ၣ်အူအပူၤလီၤ. ဘၣ်ဆၣ်ဒီးပှၤဒီထံဒီသကိးသၢဂၤအံၤ တၢ်မၤကွၢ်မ့ၢ်ဟဲတုၤအိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် တကဒံကဒါဘၣ်. ဂၢၢ်ကျၢၤလၢတၢ်စူၢ်တၢ်နာ်ယွၤအပူၤလီၤ. အဝဲသ့ၣ်တဖၣ်န့ၣ် စူၢ်နာ်ထဲယွၤတဂၤဧိၤလီၤ. ဒီးအဝဲသ့ၣ်အတၢ်အိၣ်မူစ့ၢ်ကီး ကဲထီၣ်မးဒိဂ့ၤတဲာ်ဘၣ်လၢပ ပဂီၢ် ခီဖျိလၢအဝဲသ့ၣ်တဖၣ်တၢ်စူၢ်တၢ်နာ်ယွၤ ပၢၢ်ကျၢၤဝဲတဘိယူၢ်ဃီစ့ၢ်ကီးန့ၣ်လီၤ. ဒီးလၢခံတစဲးန့ၣ် ပမ့ၢ်ကွၢ်က့ၤကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲကဲထီၣ်မးဒိဂ့ၤတဲာ်ဘၣ်လၢ ပဝဲဖိမုၣ်ဖိခွါသ့ၣ်တဖၣ်အဂီၢ်လီၤ. ခီဖျိလၢအဝဲတၢ်အိၣ်မူအတၢ်ဖံးတၢ်မၤသ့ၣ်တဖၣ် အဝဲတဲစ့ၢ်ကီးဝဲဒၣ်လၢ ပကဘၣ်မၤတၢ်ဒိၣ်န့ၢ်ဒံးသးဒ်အံၤ လၢတၢ်န့ၣ်အဃိ ဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ်သ့ၣ်သုဧၢ, ပကအိၣ်မူဒီးပကကျဲးစၢးတၢ်အဂ့ၤကတၢၢ်, ပကကဲထီၣ်သကိးဒိဂ့ၤတဲာ်ဘၣ်လၢပှၤလၢပဃၢၤမဲာ်ညါ ခီဖျိပတၢ်စံးတၢ်ကတိၤ, ခီဖျိပတၢ်ဖံးတၢ်မၤ ဒီးလၢပတၢ်စူၢ်တၢ်နာ်ယွၤအပူၤတက့ၢ်. ပမ့ၢ်ကျဲးစၢး အီၤသၢဖျၢၣ်ဒီး ပကစၢ်ယွၤကမံကဘၣ်တၢ်စံးထီၣ်ပတြၢၤအဝဲအံၤန့ၣ် ပသမၢအီၤလီၤတအိၣ်ဘၣ်. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤပဝဲယွၤပှၤကိးဂၤဒဲးန့ၣ်တက့ၢ်. တၢ်ဘျုး.